တၢ်လၢတၢ်သံလံာ်သံလဲၢ်ဒီးတၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢတၢ်ဒိသူၣ်ဒိသးလၢပှၤဂၤအဖီခိၣ်န့ၣ် အရ့ဒိၣ်ဒိၣ်န့ၢ်ဒံးအန့ၣ်တက့ၢ်လီၤ. တၢ်လၢတၢ်ဆီၣ်ထွဲဒီးတၢ်ကဟုကယာ်ခံခါအံၤ အရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်လၢပှၤကညီန့ၣ် ပဘၣ်ပာ်ကဲအီၤဒ်အမ့ၢ်ပှၤကညီအပတီၢ်အသိးန့ၣ်လီၤ. အခီပညီ နစံးလၢနဆီၣ်ထွဲပှၤတဂၤ ဒီးနကဟုကယာ်ပှၤတဂၤအံၤန့ၣ် နမ့ၢ်ဆိကမိၣ်ပာ်သးလၢအဖီခိၣ်လၢ ယၤတဖျၢၣ်မ့ၢ်အိၣ်လၢနပူၤ, ဒီးနမၤဘျုးမၤစၢၤပှၤတဂၤအံၤလီၤန့ၣ်, နမ့ၢ်တပာ်ကဲအီၤဒ်အမ့ၢ်ပှၤကညီတဂၤဘၣ်အသိးန့ၣ်, အဘျုးတအိၣ်ဝဲဒၣ်ဘၣ်န့ၣ်လီၤ. နတၢ်ဆီၣ်ထွဲဒီးနတၢ်ကဟုကယာ်န့ၣ် ကမ့ၢ်ဒၣ်တၢ်ကလီကလီန့ၣ်လီၤ. တၢ်လိာ်ကွဲတခါလၢ ပှၤခံဂၤလိာ်ကွဲဒီးအဆူတဂၤဒီးအနၢၤတဂၤအဘၢၣ်စၢၤန့ၣ်, ပှၤလၢအနၢၤတဂၤ မ့ၢ်ဟံးန့ၢ်ဂီၢ်န့ၢ်ဆူၣ်တၢ်မၤနၢၤ တုၤလၢမၤလီၤကွံာ်အသူးသ့ၣ်လၤကပီၤန့ၣ်, ပှၤလၢအဆူတဂၤ လၢပှၤအါဂၤအတၢ်ကွၢ်ကဲဂံၢ်ကဲဘါတဂၤန့ၣ် အဘျုးအိၣ်ဒိၣ်တက့ၢ်န့ၣ်လီၤ. ပှၤဖှီၣ်မ့ၢ်ဂ့ၤ, ပှၤထူးတီၤမ့ၢ်ဂ့ၤ, ပှၤဖှီၣ်ဒီးပှၤထူးတီၤအဘၢၣ်စၢၤန့ၣ်, ပှၤလၢပာ်တီၢ်ကွံာ်တၢ်အၢဘူၣ် ဒီးဟ့ၣ်ဘျုးဟ့ၣ်ဖှိၣ်တၢ်ဘူၣ်တဂၤန့ၣ် အဘျုးအိၣ်ဒိၣ်တက့ၢ်လီၤ. ပှၤတဂၤလၢအမဲာ်မ့ၢ်တဆှးဘၣ်န့ၣ် တၢ်လၢအဲၣ်ဒိးတဲဝဲန့ၣ် တဲဝဲဘူၣ်လီၤ. ဒီးပှၤတဂၤလၢ အသးမ့ၢ်တဒိသူၣ်ဒိသးလၢပှၤဂၤအဖီခိၣ်ဘၣ်န့ၣ် တၢ်လၢအဲၣ်ဒိးမၤဝဲန့ၣ် မၤဝဲဘူၣ်ခဲလၢာ်န့ၣ်လီၤ. ဘၣ်ဆၣ်သနာ်က့ တၢ်လၢပအဲၣ်ဒိးမၤဒီးပကြၢးမၤခံခါအဘၢၣ်စၢၤန့ၣ် အိၣ်ဒၣ်လၢပကဘၣ်နီၤဖးအီၤန့ၣ်လီၤ. ဒီးပှၤတဂၤလၢအအဲၣ်ဒိးမၤတၢ်တမံၤမံၤဘၣ်ဆၣ်သနာ်က့ ကွၢ်တၢ်ခံကပၤလၢာ် ဒ်သိးသုတဘၣ်ဒိပှၤဂၤလၢအခိၣ်အဃၢၤတဂ့ၤအဂီၢ်န့ၣ် မ့ၢ်ပှၤလၢအဘျုးအိၣ်ဒီးမ့ၢ်ပှၤလၢအရ့ဒိၣ်ကတၢၢ်တဂၤန့ၣ်လီၤ.